ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ် 17 သီ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤကတဲဘၣ်တၢ်ကစီၣ်လၢ မီၣ်လမၠဲၣ်နီၤ ဒုၣ်ဒါသုးမီၤစိရိၤအသုးတြိာ်ဖးဒိၣ်မ့ၢ်လၢ အဝဲဒၣ်ကလံၤစိးမုၢ်ထီၣ်ကလံၤစိးနီၤ အသုးတြိာ်ဝဲလၢခိၣ်သ့ၣ်တၢ်လဲၤခးဒီး drone မ့ၢ်ပတၢ်ကစီၣ်ပာ်ဖျါတခါနီၤ. အဝဲတခါန့ၣ်မ့ၢ်ဝဲဒၣ်လၢ MNDAA နီၤ လၢကိးကးလီၢ်ကဝီၤထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤအသီတဖျၢၣ်နီၤ. ဒီးဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်အတၢ်သံစရီန့ၣ်လီၤ. ဖဲမီၣ်လမၠဲၣ်ဝ့ၢ်ဖီခိၣ်နီၤ ဒုၣ်ဒါသုးမီၤစိရိၤမ့ၢ်လၢမုၢ်ထီၣ်ကလံၤစိး အသုးတြိာ်ဖးဒိၣ် အဝဲဒၣ်အသုးရိၣ်ဝဲၤဒၣ်ခိၣ်သ့ၣ်န့ၣ် ဖဲမဟါတနံၤန့ၣ် မၤဝဲဒၣ် အဝဲဒၣ်နံၣ်ဝါကိးမး တနံၣ်ဝါကိး အဝဲဒၣ် အတၢ်မူးတၢ်ရၢ်နီၤ အဝဲဒၣ်အခါနၢ်နီၤ မၤဝဲဒၣ် အမူးသးဖှံဆၢကတီၢ်န့ၣ်နီၤ ဘၣ်လၢတၢ်လဲၤခးအီၤဒီးအဝဲဒၣ် drone မ့ၣ်ပိၢ်နီၤ. တၢ်န့ၣ်အဃိန့ၣ် လီၤတဲာ်ဘၣ်ဝဲဒၣ်အဃိန့ၣ် ဘၣ်ဝဲဒၣ် ဘၣ်ဒိဝဲဒၣ် အသုးခိၣ်ဒိၣ်တဂၤနီၤ အသုးခိၣ်ဒိၣ်ခံန့ၣ်တဂၤ ဒီးအယၤခးပူၤနီၤ အသုးခိၣ်ယီၤန့ၣ်တဂၤ ဒီးအပှၤသုးဖိတဂၤန့ၣ် ပှၤခံဂၤန့ၣ်သံဝဲဒၣ်န့ၣ်နီၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဖဲတလၢကီၢ်စဲၣ် ဖဲမီၣ်လမၠဲၣ်ဝ့ၢ်ဖီခိၣ်နီၤ ဒုၣ်ဒါသုးမီၤစိရိၤကလံၤ မုၢ်ထီၣ်ကလံၤစိးနီၤ ဒုၣ်ဒါသုးမီၤစိရိၤအသုးတြိာ်သုးကလၢၤဖးဒိၣ် မ့ၢ်အီၤလၢ ယတခ န့ၣ် အရှေ့တောင်တိုင်းစစ်ဌာနချုပ် မးနီၤ မၤဝဲဒၣ်နံၣ်ပှဲၤထီၣ်ဝဲဒၣ် အမူးသးဖှံန့ၣ်နီၤ ဘၣ်တၢ်လဲၤခးအီၤဒီး drone မ့ၣ်ပိၢ်ဝဲဒၣ်အဃိနီၤ တၢ်ဘၣ်ဒိဝဲဒၣ်အသုးခိၣ်ဒိၣ်တဂၤနီၤ သုးခိၣ်ဒိၣ်ခံန့ၣ်တဂၤ ဒီးအသုးခိၣ်ယီၤတဂၤန့ၣ် ဒီးပှၤသုးဖိဒီးခံဂၤန့ၣ်သံဝဲဒၣ်ဒီးနီၤ ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်န့ၣ် တဲပျးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤ လါနိၣ်ဝ့ဘၢၣ် 16 သီန့ၣ် မုၢ်ဟါလီၤခီ 5 နၣ်ရံၣ် တခီအဆၢကတီၢ်နီၤ ဖဲမီၣ်လမၠဲၣ်ဝ့ၢ်ဖီခိၣ်န့ၣ် ဖဲဒုၣ်ဒါသုးမီၤစိရိၤ ယတခ အရှေ့တောင်တိုင်းစစ်ဌာနချုပ် နီၤ မၤဝဲဒၣ် တနံၣ်အဝါကိးမးနီၤ နံၣ်ပတ်လည်နီၤ တနံၣ်အဝါကိးအဝဲဒၣ်အတၢ်မူးသးဖှံမးနီၤ. တၢ်န့ၣ်အဃိန့ၣ် မ့ၢ်ဝဲဒၣ်လၢသုးန့ၣ် drone သုးကရၢန့ၣ် ဆၢထူဝီနီၤ ဆၢထူဝီအဝဲဒၣ် drone သုးကရၢတၢ်ကူၣ်ဘၣ်ကူၣ်သ့အပတီၢ်နီၤ ဒီးလၢ Air Force Base နီၤ အသုးဒ့နီၤ First Wave နီၤ Kamikaze အဝဲဒၣ် drone အဝဲဒၣ်မ့ၣ်ပိၢ်ခံဖျၢၣ်နီၤ လဲၤခးတၢ်လီၤဝဲဒၣ်ဒီးနီၤ မ့မ့ၢ်လၢဆၢထူဝီတၢ်ကူၣ်ဘၣ်ကူၣ်သ့ အနည်းပညာမးနီၤ မ့ၢ်ဝဲလၢ Air Force Base နီၤ အသုးဒ့ဒီး လီၢ်ကဝီၤ ERO သုး အဝဲဒၣ် ERO တၢ်ဖီၣ်စုကဝီၤနီၤ လီၢ်ကဝီၤဖဲန့ၣ်တၢ်ဖီၣ်စုကဝီၤကရူၢ်ကရၢနီၤ ပာ်ဖှိၣ်မၤသကိးဝဲဒၣ်ဒီးနီၤ အဝဲဒၣ် Satsit drone နီၤ လဲၤခးလီၤဝဲဒၣ် drone ခံဖျၢၣ်အဃိန့ၣ်နီၤ drone မ့ၣ်ပိၢ်ခံဖျၢၣ်မးနီၤ အ drone ခံဘ့ၣ်န့ၣ် လဲၤခးဒီးတၢ်လီၤဒီး drone မ့ၣ်ပိၢ်န့ၣ်နီၤ လဲၤခးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢကလံၤ မုၢ်ထီၣ်ကလံၤစိးနီၤ အဒုၣ်ဒါဝဲၤလီၢ်ခိၣ်သ့ၣ်အသုးတြိာ်ဖးဒိၣ် တၢ်လီၢ်တတီၤန့ၣ်နီၤ လီၤတဲာ်ဝဲဖဲဝဲဒၣ် ပှၤလ့ၣ်လိာ်ကျဲနီၤ လၢအသုးတြိာ်ကလၢၤဖးဒိၣ်န့ၣ် ဘၣ်လ့ၣ်လိာ်ကျဲ ဒီးပှၤပာ်ပတုာ်ဝဲဒၣ်ကါအလီၢ်မးနီၤ လီၤတဲာ်ဖဲန့ၣ်ခံဖျၢၣ်နီၤ ပှၤခးဒီးပှၤလဲၤခးန့ၣ် ကျိဖးဒိၣ်အဝဲဒၣ် drone မ့ၣ်ပိၢ်န့ၣ် ပမၤလၢလံာ်ကွဲစနစ်နီၤ လၢပိၢ်ဖးလၢတၢ်ဖးဖီမးနီၤ တမ့ၢ်လၢလီၤတဲာ်တုၤလီၤမ့ၣ်ပိၢ်ဖးန့ၣ်မး လီၤတဲာ်ကနၣ်ဖဲကတုၤလီၤန့ၣ် ကတုၤလီၤဖဲလိၤလိၤဖဲန့ၣ် လီၤပိၢ်ဖးထီၣ်န့ၣ် လီၤပြါသးမးနီၤ. ကန့ၣ်အဃိန့ၣ် လီၤတဲာ်ဘၣ်ဝဲဒၣ် သုးခိၣ်ဒိၣ်တဂၤနီၤ သုးခိၣ်ဒိၣ်ခံန့ၣ်တဂၤ ဒီးသုးခိၣ်ယီၤတဂၤ ဒီးသုးခိၣ်ပှၤသုးဖိတဂၤ ပှၤသုးဖိဒီးသုးခိၣ်ယီၤန့ၣ် သံဝဲဂၤမဲာ်တဘျီဃီန့ၣ် သ့ၣ်ညါဝဲလၢသုးအတၢ်ကိးဘိဂံၢ်ခီၣ်ထံးတၢ်ကစီၣ်အိၣ်န့ၣ်လီၤနီၤ. တဲဝဲဒၣ် drone န့ၣ်နီၤ ပှၤလဲၤတၢၤလီၤ drone မ့ၣ်ပိၢ်န့ၣ် တၢ်ဘၣ်ဝဲဒၣ် သုးခိၣ်နၢ်ကိးဝဲဒၣ်ဒီးဟံးတၢ်အအိၣ်သုးဒ့နီၤလၢနီၤ မ့ၢ်ဝဲဒၣ်လၢ ခလရ 16 ဒီး တၢ်လၢ ခလရ 16 န့ၣ် ဖၣ်ပူၣ်သုးမ့ၢ်နီၤ ဖၣ်ပူၣ်အသုးလၢခီၣ်သုးရ့ၣ် 19 ဒီး အဝဲဒၣ်ဒူၣ်မူမူကၠံ ဒူၣ်မူကၠံဒီး အဝဲဒၣ် တၢ်ယံမူမ့ၢ်နီၤ ဘၣ်ဝဲဒၣ်ဒီး ခလရ 19 အတၢ်ယံမူတဂၤနီၤ အမံၤလၢ ကၠီၤမ့ထူနီၤ ဘၣ်ဒိဝဲဒၣ်လၢ တၢ်ဘၣ်ယိၣ် တၢ်ဘၣ်ဒိဝဲလၢတၢ်ဘၣ်ယိၣ်တအိၣ်ဘၣ်နီၤ မစိယံၤယါနီၤ. မ့မ့ၢ်လၢခီၣ်ချ့သုးရ့ၣ် 341 အပှၤသုးဖိန့ၣ် မံၤလၢဟ့ၣ်လွ့ၣ်စိဒီး အဝဲန့ၣ်ဘၣ်လၢအဲၣ်ခၣ်ယဘၣ်တူၢ်လိာ်ခီၣ်ဆၢပှၤတမှံၤတပျီၤနီၤ မ့ၢ်ကလဲၤပာ်လီၤထံပာ်လီၤနိပာ်လီၤတၢ်အီၣ်တၢ်အီန့ၣ် ပှၤတဂၤန့ၣ် ဘၣ်ဝဲဒီးသံဝဲနီၤ. ဒီးလၢ စအယ ခွဲန့ၣ် အဝဲဒၣ်အယၤခးဘိလၢ 918 နီၤ ဒူၣ်အယၤခးဘိန့ၣ် အဝဲဒၣ်ယၤခးဘိန့ၣ် အဒူၣ်ယၤခးဘိနီၤ မံၤလၢ ဝင်းထိန် ပှၤခံဂၤန့ၣ်သံဝဲဒၣ်န့ၣ်လီၤနီၤ. မ့ၢ်ဒီးလၢ ခမရ 557 နီၤ 557 နီၤ အိၣ်ဆီလီၤသးဖဲကီးတရံးဖဲအဝဲတကဲစ့ကံန့ၣ်ဘၣ်ဒီးနီၤ ဒူၣ်မူကၠံန့ၣ်ဒၣ် အဝဲဒၣ်အသုးခိၣ်ဒိၣ်မး သုးသ့ၣ်တခိၣ်ယံၤမးနီၤ အမံၤလၢခးနီၤ တၢ်တဂၤန့ၣ် ဘၣ်ဒိဝဲဒၣ်နးနးကျဲနီၤ ဘၣ်ဒိနးကျဲတၢ်ဘၣ်ယိၣ်အိၣ်နီၤ. ဒီးနည်းဗျူဟာမး နဘဟ 2 န့ၣ် ဗိုလ်ကြီးဇော်လင်းထွန်း ဗိုလ်မှူးကြီး တခါလၢဗိုလ်မှူးကြီး ဒိၣ်နီၢ်မ့ၢ်လၢဒုဗိုလ်မှူးကြီးမးနီၤ, အဒၣ်နည်းဗျူဟာဒီးဝဲဒၣ် မ့ၢ်ဝဲဒၣ်လၢနမၤမ့ၢ်လၢ ဒုးယၤခိၣ်လံနီၤ, ဒုးယၤခိၣ်အဝဲဒၣ်ခံနီၤ, ဗိုလ်မှူးကြီးအမံၤလၢ ဇော်လင်းထွန်း ဘၣ်ဒိဝဲဒၣ်နးကလဲာ်နးကလဲာ်က့နီၤ, ဘၣ်ဒိလၢဘၣ်ဒိနးကလဲာ်လၢတၢ်ဘၣ်ယိၣ်အိၣ်နီၤ, ဒီးမ့ၢ်ဒၣ် ခမရ 556 ဒုဗိုလ်မှူးကြီး ဝင်းနောင်ထွန်း န့ၣ်ဒၣ် အတၢ်ဘၣ်ဒိဝဲဒၣ်လၢ တနးပနီၤ, ဝင်းနောင်ထွန်း န့ၣ် ခီပညီပတဂၤန့ၣ် ကၠီမင်းထွန်းနီၤ, ဒဏ်ရာရ အဝဲ 19 လၢဝင်းနောင်ထွန်းနာ်က့န့ၣ် ဘၣ်ဒိလၢတၢ်တဘၣ်ယိၣ်တအိၣ်က့ဘၣ်နီၤ, အိၣ်ဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ, မ့မ့ၢ်လၢ စကခ သုးလီၢ်ကၤသ့ၣ်တဖၣ်န့ၣ် မ့ၢ်ဝဲဒၣ်ဒုးလၢ စကခ အဝဲဒၣ်စုဒုၣ်စုတီၤဖီလာ် စကခ 13 နီၤ စုဒုၣ်ဖီလာ် အခိၣ်အနၢ်လဲၣ်နီၤ တဖၣ်တထီၣ်တၢ်အိၣ်ဖှိၣ်အဝဲဒၣ် တၢ်ဘျီဝဲအံၤနီၤ, ကန့ၣ်အဃိန့ၣ် ပှၤလၢအဘၣ်ဒိန့ၣ် အိၣ်ဒၣ်ပှဲၤန့ၣ်ဒီး လၢအဝဲကျဲဖးသဲန့ၣ် တဘၣ်ဒိဘၣ်ထံးဘၣ် နာ်က့အခိၣ်အနၢ်လဲၣ်နီၤ, အတၢ်လဲၤတဖျၢၣ်တအါဘၣ်မ့ၢ်အါဒံး တၢ်ကဘၣ်ဒိဘၣ်ထံးကသံဒီဒူၣ်ဒီထၢဒံးနီၤ, ကန့ၣ်မ့ၢ်ဒုးသုးမီၤစိရိၤအဝဲဒၣ် တခီန့ၣ် တၢ်ကစီၣ်န့ၣ်တပာ်ဖျါဘၣ်နီၤ, ပဲဘၢဝဲမးနီၤ ကးတံၢ်ဃာ်ဘၢဝဲအဃိန့ၣ် ပဲ ဒိၣ်မ့ၢ်ဖိလီၤတဲာ်ဝံၤလၢလီၢ်ခံနာ်က့န့ၣ် အဝဲသ့ၣ်န့ၣ် အတၢ်အိၣ်ဖှိၣ်န့ၣ် ဆဲးမၤဘၣ်မးနီၤ, အိၣ်ဒီးတၢ်သူၣ်အုးသးဆၢ အဝဲဒၣ်အုၣ်ဒီးလုၢ်တထါ သီၣ်ဝဲဒၣ် ဒီဒူၣ်ဒီထၢန့ၣ်နီၤ, အသးထူကလၢ်ဘၣ်ဝဲန့ၣ်နီၤ, မ့ၢ်အလဲၤပှၤလဲၤထီၣ်တၢ်အိၣ်ဖှိၣ်ဖဲန့ၣ်တဲ အရှေ့တောင်တိုင်းစစ်ဌာနချုပ် နံၣ်ဝီကၠိၤတၢ်အိၣ်ဖှိၣ်န့ၣ် ပၣ်ဃုာ်ဝဲဒၣ်ဒီး DKBA နီၤ, ဒီး BGF နီၤ, DKBA မ့ၢ်လၢ အကျိုးပြုတပ်မတော်နီၤ, ဒီး BGF သုးခိးကီၢ်ဆၢသ့ၣ်တဖၣ်န့ၣ် ပၣ်ဖှိၣ်အဝဲဒၣ်အဝဲသ့ၣ်နာ်က့လဲၤထီၣ်ဝဲတၢ်အိၣ်ဖှိၣ်အိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ, သ့ၣ်ညါဘၣ်လၢသုးဂံၢ်ခိၣ်ဒံးတၢ်ကစီၣ်မးနီၤ, သ့ၣ်ညါဘၣ်လၢယဲဒၣ်အဝဲဒၣ် ဖယဲသံတၢ်ကစီၣ်ဘၣ်တဲကနီၤ, ကန့ၣ် အဝဲဒၣ်တၢ်ကစီၣ်န့ၣ် ဖဲလၢမဟါမုၢ်လီၤလံနီၤ, အဝဲဒၣ်ပဝဲဒၣ်လၢ မ့ၢ်ဝဲတဲဖဲန့ၣ် မီၣ်လမၠဲၣ်န့ၣ် မ့ၢ်လၢပဝဲဒၣ် KNU ခဲလၢာ်မးနီၤ, ဆၢထူဝီနီၤ, ဆၢထူဝီ အ drone သုးကရၢနီၤ, အတၢ်ကဝီၤကူၣ်သ့နံၣ်ပညါ, အတၢ်ပတီၢ်န့ၣ် ပထီၣ်ဒီးဆၢထူဝီန့ၣ် အသီဝဲန့ၣ် drone န့ၣ် မ့တမ့ၢ်လၢ drone န့ၣ် ယူၤဒ်သိး helicopter နီၤ, ယူၤဒ်သိးကဘီယူၤလီၤ, ယူၤစွါန့ၣ်ဖးချ့ညါနီၤ, အဝဲန့ၣ် လဲၤတုၤဝဲဖဲပံၢ်မးန့ၣ် ကဘၣ်တၢၢ်လီၤလၢချ့လီၤ, တမ့မ့ၢ်လၢ drone နီၤ လဲၤဒ်သိး helicopter မး လဲၤတုၤဖဲန့ၣ် အိၣ်ပတုာ်အိၣ်ပတုာ်မးတၢၢ်လီၤသ့, အဝဲန့ၣ်ယူၤဒီးတၢၢ်လီၤ direct လီၤ, တမ့ၢ်လၢ အိၣ်ပတုာ်ဝဲန့ၣ်ဘၣ်နီၤ, တၢ်လၢကဘီယူၤဖိအဝဲဒၣ် ဒ်သိးကဘီယူၤမးနီၤ, ကဘီယူၤဖိဒီးယူၤအိၣ်ပတုာ်န့ၣ် နဘၣ်လဲၤ direct နီၤ, အဝဲဒၣ်ဆၢထူဝီနံၣ်ပညါ အတၢ်ကဝီၤကူၣ်သ့ပတီၢ်ထီမးနီၤ, အ technology န့ၣ်ထီမးနီၤ, ဒီးကတဲဘၣ်ဘၣ်ဒီးလၢ ဒီးအဝဲကိးဂၤလီၢ်ကဝီၤနီၤ, ကရံၣ်လီၢ်ကဝီၤဒၣ်တကီၢ်ညါတၢ်ကစီၣ်အိၣ်ယဲန့ၣ် ကတဲဘၣ်အီၤခဲလၢာ်လီၤနီၤ, တဲဝဲကိးဂၤလီၢ်ကဝီၤန့ၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် NDAA သ့ၣ်တဖၣ်နီၤ, ကိးဂၤသုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်သ့န့ၢ်ဒၣ်ဝဲဒၣ်သီတဖျၢၣ်နီၤ, ကိးဂၤလီၢ်ကဝီၤ ဒုၣ်ဒါသုးမီၤစိရိၤအသုးစခါတဖျၢၣ်န့ၣ် ဖဲလါနိၣ်ဝ့ဘၢၣ် 19 သီ ဖဲမဟါတနံၤနီၤ, တၢ်ထီၣ်သ့န့ၢ်ဝဲဒၣ်အိၣ်ဝဲဒၣ်ဒီးနီၤ, ကိးဂၤသုးမုၢ်ဒိၣ် NDAA ပှၤကတိၤတၢ်ပၢလံာ်ကၠၤဝ့စံးဝဲဒၣ်န့ၣ်လီၤနီၤ. မၤဝဲဒၣ်တၢ်ထီၣ်ဒုး 10 17 အတၢ်ထီၣ်ဒုးအံၤမ့ၢ်နီၤ, ပှဲၤထီၣ်ဝဲဒၣ် 21 သီဖဲမဟါတနံၤန့ၣ်, သ့န့ၢ်ဝဲဒၣ် ပှၤသံကွၢ်ဝဲဒၣ်န့ၣ် ပှၤကတိၤတၢ်ပၢလံာ်ကၠၤဝ့ဒၣ်န့ၣ် အဝဲဒၣ်စံးဝဲဒၣ်မး သ့အါထီၣ်န့ၢ်ဒီးဝဲဒၣ်ဒုၣ်ဒါသုးမီၤစိရိၤသုးကလၢၤတဖျၢၣ်လံနီၤ, ဒီးတၢ်စုကဝဲၤသ့ၣ်တဖၣ်န့ၣ် သ့န့ၢ်က့နီၤ, တၢ်မၤလၢအနီၣ်ဂံၢ်နီၣ်ဒွးန့ၣ် တသ့ၣ်ညါဒံးဘၣ်ဒီး စဲးတဲပၠးဘၣ်န့ၣ်လီၤနီၤ. NND ကိးဂၤသုးမုၢ်ဒိၣ်န့ၣ် ဖဲမဟါတနံၤတၢ်ဒုးအဝဲန့ၣ်နီၤ, ထုးထီၣ်လီၤဝဲဒၣ်ကစီၣ်န့ၣ် ပာ်ဖျါဝဲလၢတရူးကျိာ်နီၤ, လၢပယီၤကျိာ်မး တရူးကျိာ်ပာ်ဖျါလၢၤဘၣ်, သူဝဲလၢ အနီၢ်နီၢ်ဝဲသ့ၣ်တဖၣ်န့ၣ် ကမ့ၢ်တရူးကျိာ်န့ၣ် သူဝဲတရူးဒ်မ့ၢ်ဖျၢၣ်မးနီၤ, အကတိၤတၢ်ကဒ်သိးလိာ်သးယါန့ၣ်အဃိန့ၣ်, ထုးထီၣ်ဝဲလၢတရူးအဝဲဒၣ် အကျိာ်အဃိန့ၣ်အဃိန့ၣ် တၢ်စုကဝဲၤသ့ၣ်တဖၣ်န့ၣ် သ့န့ၢ်ဝဲဒၣ်ဃီနီၤ, ပာ်လီၤဝဲတၢ်ဂီၤတၢ်ဃီတဖၣ်န့ၣ်အိၣ်ဒၣ်ဃီ, တၢ်မၤလၢ အန့ၢ်ဘၣ်ဝဲ အနီၣ်ဂံၢ်နီၣ်ဒွးတပာ်ဖျါဒံးဘၣ်နီၤ. ဒီးတကးဒံးဘၣ် မၤဝဲတၢ်ထီၣ်ဒုး 1027 မးနီၤ, 1027 အတၢ်ထီၣ်ဒုးအံၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် သုးကလၢၤသ့ၣ်န့ၣ် ပှၤထီၣ်သ့န့ၢ်ခဲလၢာ်အိၣ်ဒၣ် 150 လံနီၤ. မ့မ့ၢ် 150 န့ၣ် မ့ၢ်ဒၣ်လၢတၢ် ND မးနီၤ, ND တကပၤန့ၣ် သ့ဝဲန့ၣ် 150, မ့မ့ၢ်လၢတၢ် TNLA န့ၣ် သ့ဝဲဒၣ် 30 ဘျဲၣ်မးနီၤ, 37 ဘျဲၣ် ခဲန့ၣ် အိၣ်ဝဲဒၣ် 187 ဘျဲၣ်လံနီၤ. တၢ်သ့န့ၢ်ဝဲဒၣ်န့ၣ်နီၤ မ့ၢ်လၢ ND တၢ်လဲၤထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤသုးကလၢၤ လၢဝဲဒၣ် ND သ့န့ၢ်ဝဲ 150 ကျါန့ၣ် ပၣ်ဃုာ်ဝဲဒၣ်ဒီး AA သုးမုၢ်ဒိၣ်မးနီၤ. ရခၢၣ်သုးမုၢ်ဒိၣ်ပာ်ဖှိၣ်မၤသကိးတၢ်ထီၣ်သ့န့ၢ်စ့ၢ်ကီးန့ၣ်လီၤနီၤ. တၢ်ထီၣ်ဒုးအဝဲအံၤန့ၣ် မ့ၢ်လၢတအီသုးမုၢ်ဒိၣ်တကပၤနာ်က့န့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤသုးကလၢၤန့ၣ် 37 ဖျၢၣ်နီၤ, ပာ်ဖျါထီၣ်ဝဲမဟါတနံၤလံလီၤနီၤ. ဒီးလၢ ဒုၣ်ဒါသုးမီၤစိရိၤသုးကလၢၤခဲလၢာ်န့ၣ် ပှၤသ့န့ၢ်ဝဲ 187 ဖျၢၣ်မးနီၤ, 180 ဘျဲၣ်လံန့ၣ်, အိၣ်ဝဲဒၣ်ဂ့ၤန့ၣ် ညီနောင်မဟာမိတ် အဝဲဒၣ် သိၣ်မှံၤဒီပုၢ်ဝဲၢ်သၢဖုန့ၣ် အဝဲဒၣ် သ့န့ၢ်ဝဲဒၣ်လံန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. မ့ၢ်တၢ်ကစီၣ်လၢအမုာ်နီၤ အဝဲဒၣ် 21 သီန့ၣ် ဒုၣ်ဒါသုးမီၤစိရိၤန့ၣ် အစခန်းပေါင်းန့ၣ် လၢယိၤဒိၣ်ကီၢ်စဲၣ်ပူၤန့ၣ် န့ၢ်ဝဲ 187 ဖျၢၣ်နီၤ, 87 ဖျၢၣ်ဒီး ကပှဲၤထီၣ်ဝဲဒၣ် 200 န့ၣ် လိၣ်ဝဲဒၣ် 13 ဖျၢၣ်လီၤနီၤ. သုးစခန်းန့ၣ် စခန်းဒိၣ်အဆံးခဲလၢာ်မးနီၤ. မ့ၢ်လၢစကဲမကွ့န့ၣ် သ့ဝဲန့ၣ် ဒီဒူၣ်ယဲန့ၣ် သ့န့ၢ်ဝဲခံဖျၢၣ်မးနီၤ မကွ့ဘၣ်န့ၣ်, ဒီးလၢဆီပၤန့ၣ် သ့န့ၢ်ဝ့ၢ်တဖျၢၣ်ယဲနီၤ, လၢခးရံၣ် ရံၣ်သုးကလၢၤဘျီန့ၣ် သ့န့ၢ်အဝ့ၢ်ခိၣ်မးနီၤ, ပကိးဝဲဒၣ်ကီၢ်ဆီဝ့ၢ်န့ၣ် သ့န့ၢ်တဖျၢၣ်ယဲနီၤ, အဝဲဒၣ်ဆီသုးမုၢ်ဒိၣ်န့ၣ် ကွၢ်ကန့ၣ်လီၤ, အဝဲအိၣ်ဟူးထီၣ်ဒီးသ့န့ၢ်ဝ့ၢ် န့ၢ်လိာ်ဝ့ၢ်တဖျၢၣ်နီၤ, အဝဲဒၣ် ကညီကီၢ်စဲၣ်ဘၣ်ဒီး ဝ့ၢ်တဖျၢၣ်ပသ့န့ၢ်ဒံးဘၣ်နီၤ, သုးမုၢ်ဒိၣ် ပသုးမုၢ်ဒိၣ်အိၣ်ဒိၣ်ဒိၣ်ထီၣ်က့ၤန့ၣ်, နီၢ်နီၢ်ကဘၣ်သ့, အနီၢ်နီၢ်ကဘၣ်သ့န့ၣ် ကဘၣ်သ့ဝဲ ရွှေကုက္ကို သ့ အဝဲဒၣ် မြဝတီ သ့ၣ်န့ၣ်နီၤ ကီၢ်ဆၢဝ့ၢ်လၢန့ၣ်, နမ့ၢ်သ့တၢ်ကိးပူၤဒီး နအိၣ်တသ့ဘၣ် ကီၢ်ဆၢဝ့ၢ်န့ၣ် သ့မ့ၢ်န့ၢ်လီၤ နဆ့ၣ်နီၤအိၣ်သ့မး, ဆီကီၢ်စဲၣ်န့ၣ် သ့ဝဲလၢကီၢ်ဆၢန့ၣ် ထီၣ်သ့ဝဲန့ၢ်လီၤ ဆ့ၣ်နီၤအိၣ်န့ၣ်မးနီၤ. ဒ်သိးလၢယိၤဒိၣ်ကီၢ်စဲၣ်နာ်က့ဒီး ကီၢ်ဆၢလဲၤလဲၤမး သ့န့ၢ်ဒီးဆ့ၣ်နီၤအိၣ်ဝဲန့ၣ်နီၤ, တၢ်အဝဲဒၣ် နလိၣ်ဘၣ်တၢ်ဖိတၢ်လံၤဒီးန့ၣ် ပှ့ၤလၢ ကီၢ်လၢအကဲပူၤန့ၣ်တခါဒီးန့ၣ် ပှ့ၤတသ့လၢၤမးနီၤ. အဝဲမ့ၢ်ဒၣ် NDAA ထီၣ်သ့ထီၣ်ဝဲဒၣ်သုးကလၢၤတပာ်ဖျါဖျၢၣ်ခဲလၢာ် ပာ်ဖျါဝဲန့ၣ် သ့န့ၢ်ဝဲန့ၣ်ခဲလၢာ်, ဒီး TNLA သ့န့ၣ် န့ၢ်ဝဲ 187 ဖျၢၣ်လံန့ၣ်မးနီၤ. ဒီးယကတဲဘၣ်လၢကရံၣ်နံၤကီၢ်စဲၣ်ဒီး ကရံၣ်နံၤကီၢ်စဲၣ်န့ၣ် ဖဲတနံၤညါဖဲဝ့ၢ်ပူၤန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်က့လီၤနီၤ. ဒီးကရံၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအိၣ်ဆီလီၤအသးလၢ တရားရုံးနီၤ လၢပှၤစံၣ်ညီၣ် တၢ်စံၣ်ညီၣ်ပီၣ်တ့အရူတဖျၢၣ်န့ၣ် အဝဲလဲၤဆ့ၣ်နီၤအိၣ်ဖဲန့ၣ်အဃိန့ၣ် တဂီၤညါအံၤ ပှၤလဲၤထီၣ်ခးဖဲန့ၣ်ဒုးအီၤဒီးပှၤသ့ရှဲပျီကွံာ်နီၤ တၢ်သံတဖုဒီးသံတၢ်စံၣ်ဖျိးစံၣ်ဖျိးကွံာ်နီၤ ဒုၣ်ဒါသုးမီၤစိရိၤနီၤ. ဒီးတရားရုံးန့ၣ် အဝဲဒၣ် ဘၣ်ဃးလၢရူ တၢ်စံၣ်ညီၣ်ပီၣ်တ့အရူတဖျၢၣ်န့ၣ် ပှၤဒိၣ်အူဝဲကျးဃ့ၢ်ကျါန့ၣ်လီၤနီၤ. အတၢ်ကစီၣ်ပာ်ဖျါန့ၣ်တခါနီၤ. တၢ်ကစီၣ်လၢအဂၤ အုၣ်အဂၤဒ်လီၤဆီတအိၣ်ဒံးဘၣ်ဖဲကရံၣ်နံၤကီၢ်စဲၣ်န့ၣ် ဖဲပှၤထီၣ်သ့ဝဲဒၣ်ဖဲမဟါတဲဝဲဒၣ် အဝဲဖဲကၠိနီၤ ဖဲ ဖၠၣ်စိမိၤဒီး လွဲၢ်ကီးဖၠၣ်စိမိၤအကၠိခါန့ၣ် ဒီးဒုၣ်ဒါသုးမီၤစိရိၤန့ၣ် ပှၤဟဲလၢပာ်တၢ် ခီပညီပာ်လီၤတၢ်စုကဝဲၤနီၤ. အဝဲဒၣ်ဆူတၢ်ဒုးန့ၣ် အိၣ်ဝဲဒၣ် 32 ဂၤ 38 ဂၤန့ၣ် ပာ်ဖျါန့ၣ်နီၤ. 38 ဂၤကျါန့ၣ် ပှၤလၢတဘၣ်ဒိဘၣ်ထံး အဝဲဒၣ်တဆူးတဆါန့ၣ် အဂ့ၤန့ၣ်အိၣ်ယဲၢ်ဂၤလဲၣ်. ယဲၢ်ဂၤန့ၣ် ပၣ်ဃုာ်ဒီးသုးဒ့ခိၣ်တဂၤမးနီၤ. အဂၤဖဲညါန့ၣ် ဘၣ်ဒိဘၣ်ထံးကဝီၤညါန့ၣ်အဃိန့ၣ် အဝဲဒၣ်ဟ့ၣ်ဝဲအစုဒီးပာ်လီၤစုကဝဲၤလီၤနီၤ. ဒုၣ်ဒါသုးမီၤစိရိၤ အမ့ၢ်တဘၣ်ဒိဘၣ်ထံးဘၣ်န့ၣ် ကီကးရ့ၣ်တၢ်တပာ်လီၤစုကဝဲၤနီၤ. နာ်က့ အဝဲဒၣ်သုးဒ့ခိၣ်တဂၤန့ၣ် ပှၤသံကွၢ်အီၤန့ၣ် အတဲလီၤတၢ်မးနီၤ ပှၤ interview န့ၣ် တဲဝဲဒၣ်န့ၣ် နကနၣ်န့ၣ် လီၤသးကညီၤက့နီၤ. တဲဝဲဒၣ်သးဝဲဒၣ် သးကဲသုးတဂၤအဃိဒီး သးဟ့ၣ်လၢသုးအမူဒါန့ၣ် သးမၤလၢပှဲၤမး. ဘၣ်ဆၣ်သနာ်က့န့ၣ် တုၤလၢခံကတၢၢ်လီၤန့ၣ် သးဃ့စ့ၢ်ကီးမးနီၤ. သးဃ့စ့ၢ်ကီးန့ၣ် သးပှၤန့ၣ်ဘၣ်ဒိဘၣ်ထံးကၠီန့ၣ် တဲဝဲစ့ၢ်ကီးန့ၣ် မုၢ်ဃ့ၢ်လီၤ 3 နၣ်ရံၣ် တၢ်ကဟဲမးနီၤ တၢ်တဲယၤမးနီၤ. ကဘီယူၤကဟဲ မ့ၢ်သုးလၢကဟဲလၢကးန့ၣ် ဟဲဝဲကဘူၣ်လဲၣ်နီၤ. ကန့ၣ်အဃိန့ၣ် သးအိၣ်ခိးတုၤလၢ 3 နၣ်ရံၣ်ဘျီတဟဲဘၣ်တဘျီန့ၣ် တုၤလၢ 4 နၣ်ရံၣ် လၢ 4 နၣ်ရံၣ်ဘျီန့ၣ် သးဆုံးဖြတ်လီၤသးမး သးပာ်လီၤတၢ်စုကဝဲၤန့ၣ်. ကန့ၣ်အဃိန့ၣ် အဝဲတဲလၢဝဲန့ၣ် ကနၣ်န့ၣ် အတဲဝဲန့ၣ် အတၢ်ဘၣ်မးနီၤ. အဝဲဒၣ် သးအါကိးအီၤတသ့လၢၤဘၣ် မ့မ့ၢ်လၢ အဝဲဒၣ်သးခိၣ်သးနၢ်သ့ၣ်တဖၣ်မး ခီဖျိန့ၣ် အထိၣ်ကွ့မးနီၤ အဝဲသ့ၣ်န့ၣ် တၢ်ကဘၣ်တူၢ်သံသးဝဲသ့ၣ်န့ၣ် သးသနၢ်ပၢၢ်လံမး ကန့ၣ်အဃိန့ၣ် အဝဲတဲလီၤန့ၣ် ပှၤလၢအဂုၤအဂၤ သုးလၢအဂုၤအဂၤသ့ၣ်တဖၣ်နာ်က့န့ၣ် ကဘၣ်သ့ၣ်ညါန့ၣ် သးဝဲသ့ၣ်ညါန့ၣ် အဝဲတဲလီၤတၢ်န့ၣ် ထံၣ်ဘၣ်မးနီၤ. သုးခိၣ်တဂၤန့ၣ် မ့ၢ်ဝဲလၢ တၢ်ခွဲမုၣ်န့ၣ် အမ့ၢ်မံၤ အမံၤတိၢ်နီတဘၣ်န့ၣ် အမံၤဒုးကပာ်ဘၣ်နီၤ. ဒီးကန့ၣ်အသိးန့ၣ် ကတနံၤဂီၤညါနာ်က့ အဝဲဒၣ်လွဲၢ်ကီၢ်ဝ့ၢ်ပူၤန့ၣ် ပှၤထီၣ်သ့ဒီး ဖဲ ဆ့ၣ်နီၤလၢဝဲဒၣ် တရားရုံးမး လၢဝဲဒၣ်တၢ်စံၣ်ညီၣ်ပီၣ်တ့အရူ အလီၢ်ကဝီၤပူၤန့ၣ် ဖဲန့ၣ်နာ်က့ ပှၤကအိၣ်ဖးအါဘၣ်ဒီးနီၤ. တဲဝဲတၢ်သံတဖုန့ၣ်သံ ဒီးဝဲဒၣ်ဘၣ်အစံၣ်တဖုန့ၣ်စံၣ် နာ်က့ နီၣ်ဂံၢ်နီၣ်ဒွးတပာ်ဖျါ တၢ်ကစီၣ်တၢ်ဂ့ၢ်မိၢ်ပှဲၤမ့ၢ်အိၣ်န့ၣ် ယကတဲဘၣ်နီၤ တၢ်ကစီၣ်ဒီးဖဲတဂီၤညါဒီးမးနီၤ. ဒီးပတဂီၤညါဒီးပတဲလီၤတၢ် ခဲအံၤလီၤမးနီၤ. ကန့ၣ်အဃိန့ၣ် အဝဲဒၣ် ကရံၣ်နံၤသုးမုၢ်ဒိၣ်န့ၣ် မ့ၢ်ဝဲမၤတၢ်မၤနၢၤဖးဒိၣ်တခါကလီၤနီၤ. ဒီး ကယက့ၤကွၢ်ဒီးလၢ ဒုၣ်ဒါသုးမီၤစိရိၤအ Burma Channel န့ၣ် တဲဝဲဒၣ် ဒုၣ်ဒါသုးမီၤစိရိၤမ့ၢ်ဝဲဒၣ် တၢ်တဟ့ၣ်လီၤဝဲသုးစ့ၢ်ကီးမး သုးတၢ်မၤစၢၤဟ့ၣ်တန့ၢ်လၢၤဘၣ်, အတလဲၤဝဲတဘူၣ်လၢၤဘၣ်ယၤန့ၣ်ဘၣ်နီၤ. တဲဝဲဒၣ်ဖဲ ဒုၣ်ဒါသုးမီၤစိရိၤအသုးကလၢၤဖးဒိၣ်အိၣ်ဆီလီၤသးဖဲ လွဲၢ်ကီၢ်ဒီးတဲ ကၠိန့ၣ် ပှၤမ့ၢ်နီၣ်ကါန့ၣ် အိၣ်လၢ 5 မံးနံး မံးနံး 10 န့ၣ် လဲၤတကါမးနီၤ, အတၢ်တဟဲထီၣ်ဘူၣ်နီတစဲးလၢၤဘၣ်. ကန့ၣ် ဝဲ တဲလၢ Burma ကျါန့ၣ် အၢၣ်လီၤအသးလၢခါန့ၣ် ဒီးဒုၣ်ဒါသုးမီၤစိရိၤန့ၣ် မ့ၢ်တဲယၤမ့ၢ်လဲၤဒီးကသံလီၤမးန့ၣ် ပှၤကသံဒီးပျံၤန့ၣ် လဲၤတဘူၣ်လၢၤဘၣ်န့ၣ် ပှၤလၢတဖၣ်န့ၣ်ဒီး ပှၤလၢ ပြဿနာန့ၣ် ဖြေရှင်းသင့်တယ် ကစၢ်ဖြေရှင်းမးနီၤ, မ့ၢ်ပာ်လီၤတၢ်စုဒီးပာ်လီၤ မ့ၢ်တပာ်လီၤဘၣ်ဒီး အဝဲဒၣ်မ့ၢ်ခးတုၤလၢနသံခဲလၢာ်နသံန့ၣ် အဝဲပာ်တၢ်စုပှၤမးနီၤ, အဝဲတဲထီၣ်သုးခိၣ်တဂၤန့ၣ် တဲထီၣ်ဒၣ်န့ၣ်လီၤ, လီၤလၢ live ဒီး အဖိအမါန့ၣ်ကထံၣ်ဘၣ်မးနီၤ, တဲပၠးအဖိအမါန့ၣ် ဘၣ်ကိၢ်ဘၣ်ဂီၤလၢ သးရ့မးနီၤ, ခါဝဲသးဝဲဒၣ်န့ၣ် သးပူၤဖျဲးလၢတၢ်သံလံနာ်က့ အတဲလီၤဝဲမးနီၤ. ဒီးပှၤဖဲကရ့ၣ်နံၤကီၢ်စဲၣ်ပူၤန့ၣ် သုးခိၣ်လၢ ဟဲပာ်တၢ်စုကဝဲၤန့ၣ် အလီၤလၢတဘျုးဂၤညါနီၤ, ဘၣ်ဂၤဂၤန့ၣ် အဝဲဟဲပာ်လီၤတၢ်စုကဝဲၤတဂၤလီၤမးနီၤ, တဟဲဒီးခံပှၤဘၣ် ဟဲတဂၤလီၤ ဟဲကၠိတကျိတပှၢ်, မ့ၢ်န့ၣ်ခါဒီးတဒူၣ်ပူၤနီၤ, ပှၤဒီဒူၣ်န့ၣ် ပှၤ 32 ဂၤနီၤ ပာ်ဖျါန့ၣ် ပှၤဖီၣ်သမူန့ၣ် 38 ဂၤန့ၣ် ကပာ်ဃုာ်ဒီးလၢ အပာ်ဒီးတၢ်စုကဝဲၤလၢတဂၤတဂၤန့ၣ်နီၤ ပူၤဂၤပူၤဂၤန့ၣ် ပာ်ဃုာ်ပာ်ဃုာ်န့ၣ် အိၣ် 20 38 ဂၤနီၤ, မ့ၢ်တၢ်ကစီၣ်လၢအမုာ်စ့ၢ်ကီးလီၤနီၤ, ဒီး ယကတဲဘၣ်ဒီးဖဲမဟါတနံၤ သုးမီၤစိရိၤသ့ၣ်တဖၣ်တၢ်သံစရီနီၤ, မဟါန့ၣ်ဘၣ်လှၢဒီး တအါဘၣ်နီၤ ဒီးတၢ်ကစီၣ်ခဲလၢာ်န့ၣ် တပၢၢ်ထီၣ်လၢာ်ဒံးဘၣ်နီၤ, မဟါတနံၤန့ၣ် ဖဲတလၢၤကီၢ်စဲၣ်ဖဲမီၣ်လမၠဲၣ်ဝ့ၢ်န့ၣ်နီၤ ဖဲဝဲလဲၤခးလီၤဝဲဒၣ်န့ၣ် အဝဲဒၣ် အရှေ့တောင်တိုင်းစစ်ဌာနချုပ် အသုးကလၢၤတရူးကိးပူၤန့ၣ် သံဝဲဒၣ်ခံဂၤမးနီၤ, အသယၤဂၤမူတဂၤဒီးအပှၤသုးဖိတဂၤခံဂၤနီၤ, မကွ့ကီၢ်ဒိၣ်လၢပီၣ်ကီၢ်ဆၣ်ပူၤန့ၣ် သံဝဲ 32 ဂၤ ပီၣ်မၠိန့ၣ်နီၤ, သံဝဲ 32 ဂၤ ဒုၣ်ဒါသုးမီၤစိရိၤန့ၣ် ပှၤလဲၤထီၣ်သ့ဝဲဒၣ် ရဲစခန်းတၢ်လီၢ်တတီၤန့ၣ်, ထီၣ်သ့ဝဲန့ၣ်နီၤ ဒုၣ်ဒါသုးမီၤစိရိၤန့ၣ် တၢ်သံ 32 ဂၤ, ဒီးလၢ PDF ဖိတပၤန့ၣ် အဝဲဒၣ်လုၢ်ထီၣ်သးမူဒၣ်ထံကီၢ်ပှၤကလုာ်အဂီၢ်န့ၣ် အိၣ်ဒၣ် 21 ဂၤညါက့နီၤ, ပှၤမ့ၢ်ဒွးဒ်တကၢၢ်ကီၢ်ဘၣ်နီၤ နာ်က့ပှၤဖျါန့ၣ် တူၢ်သံသးဖးဘူၣ်ညါ PDF သ့ၣ်တဖၣ်နီၤ, အဝဲဒၣ်ဆၢကတီၢ်တုၤလၢဘၣ် ရှဲလဲၣ်မၤပျီဆၢကတီၢ် အဝဲသ့ၣ်တူၢ်သံသးန့ၣ်ဝဲကျဲ 21 ဂၤဒီးတစှၤဘၣ်နီၤ ဒီးလၢပကိးဒၣ်ပခိၣ်ကူးကီၢ်ဆၣ်ပူၤန့ၣ် သံဝဲခံဂၤနီၤ, အမကွ့ဒၣ် sorry, လၢမကွ့ကီၢ်ဒိၣ်နီၤ ပခိၣ်ကူးကီၢ်ဆၣ်ပူၤန့ၣ် သံဝဲခံဂၤနီၤ, စကဲကီၢ်ဒိၣ်လၢဆၣ်လ့ယံကီၢ်ဆၣ်ပူၤန့ၣ် နွံဂၤ, စကဲကီၢ်ဒိၣ်လၢတစဲးန့ၣ် သၢဂၤနီၤ, လၢ PDF ဖိတဂၤန့ၣ် လုၢ်ထီၣ်သးမူထံဖိလၢအိၣ်တဂၤနီၤ, စကဲကီၢ်ဒိၣ်လၢမိၢ်ယွၤကီၢ်ဆၣ်ပူၤန့ၣ် သံဝဲခံဂၤနီၤ, စကဲကီၢ်ဒိၣ်လၢတမူကီၢ်ဆၣ်ပူၤန့ၣ် သံဝဲခံဂၤက့နီၤ, ဒီး PDF ဖိတပၤနာ်က့ လုၢ်ထီၣ်သးသမူလၢထံကီၢ်ပှၤကလုာ်အဂီၢ်အိၣ်ဝဲဒၣ်သၢဂၤက့နီၤနီၤ, စကဲကီၢ်ဒိၣ်လၢခမ်းဘၣ်ဝ့ၢ်န့ၣ် သံဝဲတဂၤနီၤ, အဝဲဒၣ် PDF ဖိတဂၤန့ၣ် လုၢ်ထီၣ်သးမူထံကီၢ်ပှၤကလုာ်အိၣ်ခံဂၤက့နီၤ, အတကၢၢ်ကီၢ်ဘၣ်နီၤ, န့ၣ်အဃိန့ၣ် အဝဲဒၣ် ဒုၣ်ဒါသုးမီၤစိရိၤပှၤသံခံဂၤဒီး လၢ PDF ဖိသၢဂၤဒီး အဝဲတတီၤဒီးသံတဂၤဒီး လၢ PDF ဖိတပၤဒီးခံဂၤကဒီး, စကဲတၢ်လၢရွှေဘိုကီၢ်ဆၣ်ပူၤန့ၣ် သံဝဲတဂၤနီၤ, မါတလ့ကီၢ်ဒိၣ်လၢမတရၤကီၢ်ဆၣ်ပူၤန့ၣ် သံဝဲဒၣ်တဂၤနီၤ, ပကိကီၢ်ဒိၣ်နီၤ ပီတံၣ်ကီၢ်ဆၣ်ပူၤန့ၣ် သံဝဲတဂၤ, ခဲလၢာ်မဟါန့ၣ် ဒုၣ်ဒါသုးမီၤစိရိၤအတၢ်သံန့ၣ် ပာ်ဖှိၣ်ဝဲအိၣ် 54 ဂၤနီၤ, ဒီးလၢဝဲဒၣ်တၢ်ပၢဆှၢကရူၢ်ကရၢလၢ ERO ဒီး PDF တပၤနာ်က့န့ၣ် လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဒီး 27 ဂၤညါက့လီၤနီၤ, တကၢၢ်ကီၢ်ဘၣ်နီၤ ဘူၣ်လီၤလိာ်သးတဝၣ်နီၤ လီၤလိာ်လၢတဝၣ်နီၤ, အဝဲန့ၣ် မ့ၢ်ဝဲတၢ်ကစီၣ်လၢအပာ်ဖျါန့ၣ်လီၤနီၤ. တၢ်ကစီၣ်န့ၣ် တနံၤညါအိၣ်ပှဲၤလီၤနီၤ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူလီၤကီ, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.